ခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤ ဒ်ပမိၢ်သရၣ်မုၣ်လၢ က့ၤတၢ်ကစီၣ်ဃုထၢဝဲအသိးန့ၣ်လီၤ. တၢတတီၤန့ၣ် ဖျါဖဲလူၤကၣ်အဆၢဒိၣ် 22 အဆၢဖိ 14 တုၤလၢ 15, လူၤကၣ်အဆၢဒိၣ် 22 အဆၢဖိ 14 တုၤလၢ 15, ဒီးတုၤအနၣ်ရံၣ်ဘၣ်ဒီး, ဆ့ၣ်နီၤသန့ဃုာ်ဒီးပှၤတၢ်မၢဖိ 12 ဂၤန့ၣ်, ဒီးစံးဘၣ်အီၤ, ယဲဒၣ်အံၤ ယတချုးဒိးဒံးဘၣ်တၢ်ဒီး, တၢ်မိၣ်အီၣ်ဃုာ်ယသးလၢတၢ်လၢကပာ်အံၤဒီးသုဒိၣ်မးလီၤ. ခံတီၤတတီၤ, ယိၤဟၣ်အဆၢဒိၣ် 13 အဆၢဖိ 12 တုၤလၢ 15, ယိၤဟၣ်အဆၢဒိၣ် 13 အဆၢဖိ 12 တုၤလၢ 15, မၤသးဒ်န့ၣ်ဒီး, တုၤအသ့ကွံာ်အခီၣ်ဝံၤဒီး, ဟံးက့ၤအယၣ်ဒီး ဆ့ၣ်နီၤသန့ကဒီးဝဲ, ဒီးစံးဘၣ်အီၤ, ယမၤသုလၢမနုၤလဲၣ်န့ၣ် သုနၢ်ပၢၢ်စ့ၢ်ကီးဧါ. သုကိးယၤလၢသရၣ်ဒီးကစၢ်လီၤ. ဒီးသုကတိၤတၢ်န့ၣ်မ့ၢ်အဘၣ်လီၤ. အဂ့ၢ်ဒ်အံၤ, ယမ့ၢ်တၢ်န့ၣ်လီၤ. မၤသးဒ်န့ၣ်ဒီး, သုသရၣ်ဒီးသုကစၢ်ယၤအံၤ, ယမ့ၢ်သ့ကွံာ်သုခီၣ်ဒီး, သုဝဲဒၣ်အံၤ, သုဂ့ၤသ့ကွံာ်လိာ်သုခီၣ်သကိးသကိးလီၤ. အခဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အဆၢကတီၢ်လီၤ. ပှၤလၢကဟ့ၣ်ကလုၢ်အီၣ်လုၢ်အီပှၤလၢယွၤကလုၢ်ကထါန့ၣ် မ့ၢ်ဝဲဒၣ်ပမိၢ်သရၣ်မုၣ်မ့ၢ်ရူၤဘဲန့ၣ်လီၤ. ဆိန့ၣ် ယစံးဘျုးဘၣ်ကစၢ်ယွၤလၢယသးဒီဖျၢၣ်လီၤ. ဒ်န့ၣ်အသိးလီၤ စံးဘျုးဘၣ်မိၢ်ပၢ်သရၣ်သမါသ့ၣ်တဖၣ် လၢဟ့ၣ်ယၤတၢ်ဆၢကတီၢ် လၢယကဆၢထၢၣ်ဒီးစံးကတိၤဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒီးတဘျီဃီယဆၢဂ့ၤဘၣ် ပမိၢ်ပပၢ်သရၣ်သမါ ခိၣ်ပနၢ်သ့ၣ်တဖၣ်လၢမၤသကိးတၢ်ဒီးယၤလၢဆၢကတီၢ်နၣ်ရံၣ်ခဲအံၤ, ဒီးဖိမုၣ်ဖိခွါသ့ၣ်တဖၣ်လၢသူၣ်သးဆၢတၢ် ဒီးပှၤလၢဒ့တၢ်အူတၢ်သ့ၣ်တဖၣ်ကိးဂၤဒဲး, ဒီးတဘျီဃီဃုာ်ဒီး ပပၢ်ပဖိသ့ၣ်တဖၣ်လၢကွၢ်ထွဲအစဲးဖီကဟၣ်သ့ၣ်တဖၣ်ကိးဂၤဒဲးန့ၣ်လီၤ. အဆိန့ၣ် ယသးအိၣ်ဆၢဂ့ၤသု တၢ်ဆိၣ်ဂ့ၤဆိၣ်ဝါလၢပှၤကညီဟ့ၣ်တန့ၢ်တသ့န့ၣ် မ်သုကဒိးန့ၢ်ဘၣ်န့ၣ် မ့ၢ်တၢ်အဲၣ်တၢ်ဆၢဂ့ၤသုလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တနွံအံၤ ပမိၢ်စီဆှံပာ်လီၤဝဲဒၣ်ဒ်အမ့ၢ်ဝဲဒၣ် တၢ်အိၣ်ဘူးနွံအသိးန့ၣ်, တၢ်ဂ့ၢ်တၢ်ကျိၤလၢယကတိၤလၢဆၢကတီၢ်နၣ်ရံၣ်ခဲအံၤန့ၣ် ကဒိးသန့ၤထီၣ်သးလၢတၢ်အိၣ်ဘူးစီဆှံန့ၣ်လီၤ. ပဝဲပှၤကညီဘျၢထံခရံာ်ဖိ ပအိၣ်ဒီးလုၢ်လၢ်ခံမံၤလၢအမ့ၢ်ဝဲဒၣ် တၢ်ဒိးဘျၢထံဒီးတၢ်အိၣ်ဘူးစီဆှံန့ၣ်လီၤ. ပှၤလၢအနာ်ခရံာ်တဂၤလၢ်လၢ်န့ၣ် ကဘၣ်ဒိးစံးဘျုးအသးလၢထံ ဒ်ခရံာ်အနီၢ်ကစၢ်ဒၣ်ဝဲ ဒိးဘျၢအသးလၢထံန့ၣ်လီၤ. ဒ်ယိၤဟၣ်အဆၢဒိၣ် 3 အဆၢဖိ 5 စံးဝဲအသိး, ပှၤမ့ၢ်တအိၣ်ဖျဲၣ်ဘၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီအမုၢ်တသ့ဘၣ်. အဃိန့ၣ် တၢ်ဒိးစံးဘျုးလၢထံလၢ အမ့ၢ်ဝဲဒၣ် တၢ်ဂ့ၢ်လၢအကါဒိၣ်ဝဲအံၤန့ၣ် ပပဒ့ၣ်ဟးဆှဲးတသ့ဘၣ်. ဒ်န့ၣ်အသိးလီၤ, တၢ်အီၣ်ကူးအီစပံးထံ မ့ၢ်ဘူၣ်တခါလၢ ခရံာ်မၤယုာ်အပျဲၢ်အဘီၣ်စ့ၢ်ကီးန့ၣ်လီၤ. မုၢ်တနၤ ဖဲအဝဲကဘၣ်တၢ်ဟ့ၣ်လီၤအီၤန့ၣ် အဝဲဒၣ် ဆ့ၣ်နီၤသန့ၤဃုာ်ဒီးပှၤတၢ်မၢဖိ 12 ဂၤ, ဒီးစံးဘၣ်အီၤ, ယဲဒၣ်အံၤ ယတချုးဒိးဒံးဘၣ်တၢ်ဒီး တၢ်မိၣ်အီၣ်ယသးလၢတၢ်လဲၤကပၤအံၤဒီးသုဒိၣ်မးလီၤ. ပကထံၣ်ဘၣ်ဖဲလူၤကၣ်အဆၢဒိၣ် 22 အဆၢဖိ 14 တုၤလၢ 15 န့ၣ်လီၤ. လၢဘူၣ်လဲၤကပၤတဘျီအံၤန့ၣ် ကစၢ်ခရံာ်အိၣ်ဒီးတၢ်ကစီၣ်လီၤဆီ, တၢ်သိၣ်လိမၤယုာ်လီၤဆီ ဆူအပျဲၢ်အဘီၣ်အအိၣ်န့ၣ်လီၤ. ဒ်ယိၤဟၣ်အဆၢဒိၣ် 13 အဆၢဖိ 4 တုၤလၢ 5 စံးဝဲအသိး, ဂဲၤဆၢထၢၣ်လၢတၢ်အီၣ်လၢဟးတၢ်အီ, ဒီးပာ်ကွံာ်အယၣ်, ဒီးဟံးန့ၢ်တၢ်ဝါ, ဒီးကံၢ်တူာ်အယိာ်အဒ့လီၤ. အဝဲန့ၣ်ဝံၤဒီးဂၢ်လီၤထံလၢသရၣ်ပူၤ, ဒီးသ့ကွံာ်အပျဲၢ်အဘီၣ်အခီၣ်, ဒီးတြူာ်ကွံာ်ဝဲလၢတၢ်ဝါလၢအကံၢ်တူာ်အယိာ်အဒ့န့ၣ်လီၤ. အဃိသတးဒီး လၢတၢ်ဒုးသ့ၣ်နီၣ် ဒီးတၢ်ဟ့ၣ်ဂံၢ်ဘါအဂီၢ်, ယဃုထၢယတၢ်ဂ့ၢ်လၢအမ့ၢ်ဝဲဒၣ် ခရံာ်သိၣ်လိမၤယုာ်ပျဲၢ်ဘီၣ် လၢခံကတၢၢ်ဟးတၢ်အီ, ခရံာ်သိၣ်လိမၤယုာ်ပျဲၢ်ဘီၣ် လၢခံကတၢၢ်ဟးတၢ်အီ. ဟါတဟါလၢခရံာ်မၤယုာ်အပျဲၢ်အဘီၣ်တဖၣ်အံၤန့ၣ် မ့ၢ်တၢ်လၢအကါဒိၣ်မးန့ၣ်လီၤ. အဃိသတးဒီးဆၢကတီၢ်နၣ်ရံၣ်ခဲအံၤ ယနီၤဖးလီၤဝဲဒၣ်တၢ်ဂ့ၢ်ခံမံၤ ဒ်လာ်အံၤအသိးန့ၣ်လီၤ. တၢတမံၤန့ၣ် ကဘၣ်အိၣ်စီအိၣ်ဆှံန့ၣ်လီၤ. ကဘၣ်အိၣ်စီအိၣ်ဆှံန့ၣ်လီၤ. လၢတၢ်မၤစီမၤဆှံသး, လၢတၢ်အိၣ်စီအိၣ်ဆှံပသးအဂီၢ်န့ၣ် ခရံာ်တသိၣ်လိအပျဲၢ်အဘီၣ်လၢထးခိၣ်ဘၣ်. မၤယုာ်ဝဲဒၣ်တခီန့ၣ်လီၤ. ဒီးသ့ကွံာ်အပျဲၢ်အဘီၣ်အခီၣ်န့ၣ်လီၤ. ဒ်ခရံာ်သ့အပျဲၢ်အဘီၣ်အခီၣ်အဖၢမုၢ်န့ၣ် အဝဲသ့ၣ်ကွၢ်ဝဲတြိကလး ကွၢ်ဝဲဂၢၢ်တပၢၢ်, တနၢ်ပၢၢ်ဝဲတၢ်ဂ့ၢ်နီတမံၤဘၣ်, ဘၣ်ဆၣ်ဒီးအပျဲၢ်အဘီၣ်သ့ၣ်တဖၣ်တသီၣ်တသဲဘၣ်. ဖဲကစၢ်ခရံာ်ဟဲတုၤဆူစီၤပ့းတရူးအမဲာ်ညါဒီး ကသ့အခီၣ်အခါန့ၣ် စီၤပ့းတရူးဂ့ၢ်လီၤဝဲလီၤ. ဒီးစံးဘၣ်အီၤ, စိရိၤ, နသ့ကွံာ်အခီၣ်ဘၣ်. ယ့ၣ်ၡူးစံးဆၢအီၤ, ယမ့ၢ်တသံကွံာ်ဘၣ်နၤဘၣ်ဒီး, နတဘၣ်ဃးဘၣ်ဒီးယၤဘၣ်. စီၤပ့းတရူးစံးဘၣ်အီၤ, ထဲယခီၣ်အိၣ်တမ့ၢ်ဘၣ်, မ့ၢ်ယစုဒီးယခီၣ်လီၤ. ဒီးယ့ၣ်ၡူးစံးအီၤ, ပှၤလၢအလုၢ်တ့ၢ်ထံန့ၣ် သံကွံာ်အသးအလီၢ်တအိၣ်ဘၣ်. သံကွံာ်အလီၢ်အိၣ်ထဲအခီၣ်အအိၣ်, မ့ၢ်ကဆှီဝဲဒီဂၤညါလီၤ. ယိၤဟၣ်အဆၢဒိၣ် 13 အဆၢဖိ 8 တုၤလၢ 10 ပာ်ဖျါဝဲဒၣ်လၢလၢပှဲၤပှဲၤန့ၣ်လီၤ. ခရံာ်တအဲၣ်ဒိးလၢ တၢ်အီၣ်လၢဟါတၢ်အီၣ်တဘျီအံၤ, နီၢ်ကစၢ်ဒီဂၤညါကဆှီဝဲဒီး တၢ်ဘၣ်အၢထဲတစဲးဖိလၢအခီၣ်န့ၣ်ဘၣ်. မ့ၢ်ဒ်သိးနီၢ်ဒီတဂၤညါ ကကဆှီဝဲခဲလၢာ်လီၤ. ဒ်ခရံာ်အဲၣ်ဒိးလၢအပျဲၢ်အဘီၣ်တဖၣ် ကမၤဘူၣ်တဘျီအံၤ ကပူၤဖျဲးဒီးတၢ်သံသူမီၤကျၢ် ကဆှီကဆှံဝဲဒီဂၤညါအသိး, ပဝဲလၢပကနုာ်လီၤဆူဘူၣ်စီဆှံပူၤခဲလၢာ်အံၤန့ၣ်, ပကဘၣ်ပာ်စီဆှံပသး, ပကဘၣ်မၤကဆှီပသး ဒီးပကဘၣ်ပူၤဖျဲးဒီးတၢ်သံသူမီၤကျၢ်ခဲလၢာ်န့ၣ်လီၤ. လၢပှၤခရံာ်ဖိတဂၤအဂီၢ်, တၢ်လၢအတမၤကဆှီပှၤ, အဒုးလီၤမၢ်ခရံာ်ဖိအတၢ်စီဆှံအိၣ်ဝဲဒၣ်အါမးလီၤ. တၢ်တကဆှီလၢအဘၣ်ဃးဒီးပသးအတၢ်ဆိကမိၣ်, ပသးအတၢ်ကူၣ်ထီၣ်ဖးလီၤ. ဒ်န့ၣ်အသိးလီၤ, တၢ်တကဆှီလၢအဘၣ်ဃးဒီးပတၢ်ဖံးတၢ်မၤ, ပတၢ်လဲၤတၢ်က့ၤလၢကျဲအၢအသီသ့ၣ်တဖၣ်အပူၤန့ၣ်လီၤ. တၢ်တကဆှီတနီၤနီၤန့ၣ် ကဖျါဝဲဒၣ်လီၤပျံၤလီၤဖုးလီၤ. တနီၤနီၤန့ၣ် ကမ့ၢ်ဒၣ်မုၢ်ဆ့ၣ်မုၢ်ဂီၤအတၢ်ဖံးတၢ်မၤန့ၣ်လီၤ. ဒီးပှၤတဆိကမိၣ်လၢမ့ၢ်တၢ်ဒဲးဘးဘၣ်. မ့မ့ၢ်ခရံာ်တခီန့ၣ် ပာ်ဝဲဒ်မ့ၢ်ဝဲဒၣ်မုၢ်ဆ့ၣ်မုၢ်ဂီၤ, အတၢ်ဒဲးဘးန့ၣ် မ့ၢ်တၢ်အကါဒိၣ်မးန့ၣ်လီၤ. အဃိန့ၣ် အဝဲသ့ဆှီဝဲဒၣ် အပျဲၢ်အဘီၣ်သ့ၣ်တဖၣ်အခီၣ် ဒီးမၤကဆှီအီၤလီၤ. အဝဲအဲၣ်ဒိးဝဲလၢပဝဲကိးဂၤဒဲး ပကကဆှီန့ၣ်လီၤ. လၢတၢ်န့ၣ်အဃိ တၢ်သိၣ်လိမၤယုၢ်လၢခရံာ်ဟ့ၣ်အပျဲၢ်အဘီၣ်တဖၣ်အံၤ, မ်ကမ့ၢ်စဲဃဲၤတၢ်နီၢ်နီၢ်လၢပဂီၢ်န့ၣ်တက့ၢ်. ပကပာ်တ့ၢ်ကွံာ်တၢ်ဒဲးဘးတဖၣ်ဒီး ပသုတပျဲတၢ်အဃံးအမိၢ်ဆံးကိာ်ဖိဒၣ်လဲာ် အိၣ်ထီလၢၤတဂ့ၤ. ဒ်ယၡါယၤအဆၢဒိၣ် 1 အဆၢဖိ 16 စံးဝဲအသိး, သ့စီကွံာ်သုသး, မၤကဆှီထီၣ်သုသး, သုးကွံာ်တၢ်အၢလၢသုမၤတၢ်န့ၣ် လၢယမဲာ်ညါတက့ၢ်. မၤလၢာ်တၢ်အၢတဂ့ၤ, မၤလိမၤတၢ်ဂ့ၤတက့ၢ်. ခရံာ်အတၢ်တူၢ်သံအသးလၢထူၣ်စုညါအလိၤ, ဂၢ်လီၤအသွံၣ်စီဆှံဒီးဟ့ၣ်လီၤအသးန့ၣ်, မ့ၢ်လၢ တၢ်မၤကဆှီက့ၤပှၤဒီတဂၤညါအဂီၢ်လီၤ. အဃိသတးဒီး မိၢ်ပၢ်ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ်ပကပာ်လုၢ်ပာ်ပှ့ၤက့ၤတၢ်စီတၢ်ဆှံန့ၣ်တက့ၢ်. တၢ်နီၤဖးခံဘီတဘီဒီးခံမံၤတမံၤန့ၣ် ကဘၣ်အိၣ်ဒီးတၢ်ဆီၣ်လီၤသးန့ၣ်လီၤ. ကဘၣ်အိၣ်ဒီးတၢ်ဆီၣ်လီၤသးန့ၣ်လီၤ. ဒ်ခရံာ်မ့ၢ်သရၣ်တဂၤ လၢ 3 နံၣ်အတီၢ်ပူၤ သိၣ်လိမၤယုၢ်ဝဲဒၣ်အပျဲၢ် 12 ဂၤအံၤ လၢကျဲအဘိအဃိ, အဝဲကြၢးဒီးတၢ်ဒိးလၤကပီၤ ဒီးတၢ်ပာ်ထီၣ်ထီအီၤ. ဘၣ်ဆၣ်သနာ်က့ အခဲအံၤတခီန့ၣ် လၢတၢ်ဆီၣ်လီၤသးအပူၤ အဝဲသ့ကွံာ်ဝဲဒၣ်အပျဲၢ်အခီၣ်လီၤ. ယိၤဟၣ်အဆၢဒိၣ် 13 အဆၢဖိ 12 တုၤလၢ 15 စံးဝဲဒ်လဲၣ်. တုၤအသ့ကွံာ်အခီၣ်ဝံၤဒီး ဆ့ၣ်နီၤဒီးစံးဘၣ်အပျဲၢ်, ယမၤသုလၢမနုၤလဲၣ်န့ၣ် သုနၢ်တပၢၢ်စ့ၢ်ကီးဧါ. သုကိးယၤလၢသရၣ်ဒီးကစၢ်လီၤ. ဒီးသုကတိၤတၢ်န့ၣ်မ့ၢ်အဘၣ်လီၤ. အဂ့ၢ်ဒ်အံၤ, ယမ့ၢ်တၢ်န့ၣ်လီၤ. မၤသးဒ်န့ၣ်ဒီး သုသရၣ်ဒီးသုကစၢ်ယၤအံၤ, ယမ့ၢ်သ့ကွံာ်သုခီၣ်ဒီး သုဝဲဒၣ်အံၤ, သုဂ့ၢ်သ့ကွံာ်လိာ်သုခီၣ်သကိးသကိးလီၤ. အဂ့ၢ်ဒ်အံၤ, သုကမၤတၢ်ဒ်ယမၤသုအသိးဒီး, ယဟ့ၣ်နဲၣ်ယုာ်သုလၢအဒိအတဲာ်လီၤ. လၢဘူးတဘျီအံၤ, ခရံာ်သိၣ်လိမၤယုၢ်အပျဲၢ်ဘၣ်ဃးဒီးတၢ်ဆီၣ်လီၤသးဒီးတၢ်ခ့တၢ်ပှၤအသးန့ၣ်လီၤ. ပမ့ၢ်ကွၢ်ဖဲ မၤကူးအဆၢဒိၣ် 10 အဆၢဖိ 35, 44 န့ၣ်, အပျဲၢ်အဘီၣ်အကျါ စီၤစ့းဘ့ဒဲအဖိခွါစီၤယၤကိာ် ဒီးစီၤယိၤဟၣ် ဟဲဆူယ့ၣ်ၡူးအအိၣ်, ဒီးဃ့ဝဲဒ်သိးကဆ့ၣ်နီၤဝဲဒၣ်လၢအစုထွဲတဂၤဒီးအစုစ့ၣ်တဂၤန့ၣ်လီၤ. ဖဲခရံာ်ဟဲလၢအလၤကပီၤအခါန့ၣ်လီၤ. အပျဲၢ်အဘီၣ်တဖၣ် ဖဲအနၢ်ဟူပှၤဃ့တၢ်အခွဲးအယာ်အံၤဒီး အသးဒိၣ်ထီၣ်ဝဲအဃိန့ၣ်, ခရံာ်ဘၣ်သိၣ်က့ၤသီက့ၤအဝဲသ့ၣ် ဒီးစံးဝဲဒ်လဲၣ်, ပှၤလၢအဆၢကဲထီၣ်တၢ်အခိၣ်န့ၣ် ကဘၣ်ကဲတၢ်အခ့အပှၤအဂ့ၢ်လီၤ. မၤကူးအဆၢဒိၣ် 10 အဆၢဖိ 44 ပာ်ဖျါန့ၢ်ပှၤလၢပှဲၤလီၤ. လၢတၢ်န့ၣ်အဃိ ခရံာ်မ့ၢ်တၢ်ဆီၣ်လီၤသးအလၢအပှဲၤအနီၣ်ထိၣ်လၢပှၤခဲလၢာ်အဂီၢ်လီၤ. အဝဲဒၣ်ညိကွံာ်အလၤကပီၤလၢမူခိၣ်အလီၢ်ပစိာ်, အဟံးန့ၢ်ဝဲဒၣ်ဟီၣ်ခိၣ်ဖိအက့ၢ်အဂီၤ, ဒီးအိၣ်မူဒ်ဟီၣ်ခိၣ်ဖိအသိး, ဘၣ်တၢ်နးတၢ်ဖှီၣ်, ဘၣ်တၢ်ဒုၣ်ဒွဲၣ်, ဒီးဒိးသံအသးလၢထူၣ်စုညါအလိၤန့ၣ်လီၤ. တၢ်ဆီၣ်လီၤသးအဒိအတဲာ်လၢခရံာ်ဟ့ၣ်ပှၤအံၤန့ၣ် မ့ၢ်ဒၣ်ပှၤနာ်အီၤခဲလၢာ်ကမူထွဲ ဒီးမၤထွဲအဂီၢ်န့ၣ်လီၤ. မ့ၢ်လၢတၢ်အကီ ဒီးထီဒါဟီၣ်ခိၣ်အတၢ်နၢ်ပၢၢ်အတၢ်ပာ်သူၣ်ပာ်သးအဃိန့ၣ် လၢအပျဲၢ်အဂီၢ်န့ၣ် တညီဘၣ်. ဘၣ်ဆၣ်စီၤပီလူးစံးဝဲ, ယဘၣ်တၢ်ဆီၣ်လီၤယၤ ယသ့ၣ်ညါ, ဒီးယဒိးတၢ်အါယသ့ၣ်ညါ, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. ဖံလံးပံးအဆၢဒိၣ် 4 အဆၢဖိ 12, 13 ပာ်ဖျါန့ၢ်ပှၤလၢပှဲၤလီၤ. အဃိသတးဒီး ပဝဲလၢပကနုာ်လီၤဆူဘူၣ်စီဆှံ, ဒီးမၤတၢ်သ့ၣ်နီၣ်ထီၣ်ပကစၢ်ယ့ၣ်ၡူးခရံာ်ကိးဂၤဒဲးအံၤ, ပကဘၣ်ဒိလီၤဖျုးကွံာ်ပတၢ်ပာ်ပထီသး, တၢ်ပာ်ဂ့ၤပသးဂ့ၤန့ၢ်ပှၤဂၤ, တၢ်ကွၢ်တလီၢ်, ဒီးတၢ်ဆိကမိၣ်စံးပှၤဂၤ, မ့မ့ၢ်တခီန့ၣ် ပကဘၣ်အိၣ်ဒီးသးလၢအသ့ဆီၣ်လီၤသး, မၤကစၢ်အတၢ်လၢတၢ်သူၣ်စူၤသးစူၤ, ဒီးတဃုဘၣ်အလၤကပီၤ, ဒီးအဘျုးဒၣ်ဝဲဘၣ်န့ၣ်လီၤ. ကတိၤဒိအဆၢဒိၣ် 15 အဆၢဖိ 33 အကတၢၢ်တဒ့ ဒုးသ့ၣ်နီၣ်ထီၣ်က့ၤပှၤဒ်လဲၣ်. ဒီးတၢ်ဆီၣ်လီၤသးန့ၣ် အိၣ်ဆိးန့ၢ်တၢ်လၤကပီၤတက့ၢ်လီၤ. မ်လုၢ်လၢ်စီဆှံလၢအဒုးသ့ၣ်နီၣ်ထီၣ်က့ၤပှၤတၢ်ဂ့ၢ်လၢအမ့ၢ်ဝဲဒၣ် ခရံာ်သိၣ်လိမၤယူၢ်ပျဲၢ်ဘီ လၢခံကတၢၢ်ဟးတၢ်အီၣ် လၢအအိၣ်ဒီးအဒိအတဲာ်လၢအဂ့ၤတဖၣ်အံၤန့ၣ် ကမ့ၢ်တၢ်နီၢ်နီၢ်လၢပဝဲလၢပကနုာ်လီၤဆူ ဘူၣ်စီဆှံအဂီၢ်န့ၣ်တက့ၢ်. 1 ကရံၣ်သူးအဆၢဒိၣ် 5 အဆၢဖိ 8 စံးဝဲဒၣ်, မၤသးဒ်န့ၣ်ဒီး ပမၤဘူၣ်န့ၣ် မ်ပသုတမၤဒီးကိးမံၤလီၢ်လံၤ တၢ်အၢတၢ်သီဒီးတၢ်ဒဲးဘးန့ၣ် အကိးမံၤတဂ့ၤ. မ့မ့ၢ်လၢတၢ်ဂ့ၤတၢ်ဝါ ဒီးတၢ်မ့ၢ်တၢ်တီအကိးမံၤတအိၣ်ဘၣ်န့ၣ်တက့ၢ်. မ်ကစၢ်ယွၤဆိၣ်အကလုၢ်ကထါ ဒီးဒုးနၢ်ပၢၢ်ထီၣ်ပှၤလၢအကလုၢ်ကထါတၢ်မ့ၢ်တၢ်တီ ဒီးဆိၣ်ပဝဲဒၣ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.